နံၤလၢအဂ့ၤကိးဒံးနီၢ်ဂၤဒဲး, တနံၤညါအံၤန့ၣ် လါမ့ၤ 17 သီ 2022 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ယကပာ်ဖျါထီၣ်န့ၢ်သု ဘၣ်ဃးဝဲဒၣ်ဒီးအမဲရကၤကီၢ်ခိၣ် Biden ဒီးဝဲကဆှၢလီၤဝဲဒၣ်အမဲရကၤသုးလၢ Somalia ထံကီၢ် လၢကဒုးဝဲဒၣ် Al-Shabaab ပှၤမၤပျီမၤဂီၤတၢ် extremist သ့ၣ်တဖၣ်အဂီၢ်န့ၣ်လီၤ. စးထီၣ်ဝဲဒၣ်လၢအမဲရကၤသုး ဟးထီၣ်ကွံာ်ဝဲဒၣ်လၢ Somalia ထံကီၢ်လၢအပူၤကွံာ်တနံၣ်န့ၣ် Al-Shabaab လၢအမ့ၢ်ဝဲဒၣ် Al-Qaeda အဒ့တြၢ်ဖီဝဲန့ၣ် အဂံၢ်ဆူၣ်ဘါဆူၣ်ထီၣ် ဒီးပှၤသ့ၣ်တဖၣ်န့ၣ်မ့ၢ်ဝဲဒၣ် extremist ပှၤမၤပျီမၤဂီၤတၢ်အဃိ အမဲရကၤဆှၢလီၤဝဲဒၣ်သုးသ့ၣ်တဖၣ်အံၤန့ၣ် ကလဲၤလီၤဝဲဒၣ်ဆူမုၢ်ထီၣ်အၤဖရံကၤ ဒီးသုးသ့ၣ်တဖၣ်အံၤန့ၣ် ကလဲၤဝဲဒၣ်လၢတၢ်လီၢ်တၢ်ကျဲဖဲလဲၣ်ဖဲလဲၣ်ဟီဒ်န့ၣ် တၢ်တပာ်ဖျါဝဲဒၣ်လီၤတံၢ်လီၤဆဲးဘၣ်. ဘၣ်ဆၣ်ဒီးတၢ်ကစီၣ်ပာ်ဖျါဝဲဒၣ်လၢ Biden ဒီးဝဲဟ့ၣ်ဝဲဒၣ်တၢ်ပျဲလၢတၢ်ကဆှၢလီၤဝဲဒၣ် သုးအဂၤ 500 လၢအမဲရကၤ Defense Secretary Lloyd Austin ဃ့ထီၣ်ဝဲဒၣ်တၢ်ဝံၤအလီၢ်ခံန့ၣ်လီၤ. ဒီးတၢ်ဆၢတဲာ်ဝဲအံၤန့ၣ် ပိာ်ထွဲထီၣ်ဝဲဒၣ်အခံလၢ အပူၤကွံာ်တနံၣ်တဝဲန့ၣ် ကီၢ်ခိၣ်လီၢ်လံၤ President Trump ဒၣ်ဝဲ ဝဲထုးထီၣ်ကွံာ်က့ၤဝဲဒၣ်အမဲရကၤသုးအဂၤ 700 လၢအအိၣ်ဝဲဒၣ်လၢ Somalia ထံကီၢ်ပူၤ ဒီးလၢမုၢ်ထီၣ်အၤဖရံကၤဖဲန့ၣ် လၢအပၢၢ်ဆၢဒုးဝဲဒၣ် ပှၤမၤပျီမၤဂီၤတၢ်ဖိသ့ၣ်တဖၣ်န့ၣ်လီၤ. ဟံၣ်ဝါတၢ်ကစီၣ်တခီ ပာ်ဖျါထီၣ်ဝဲဒၣ်လၢ လၢန့ၣ်လံၤလံၤန့ၣ် အမဲရကၤသုးသ့ၣ်တဖၣ်နုာ်လီၤဟးထီၣ်ဝဲဒၣ်လၢ မုၢ်ထီၣ်အၤဖရံကၤဖဲန့ၣ် လၢတၢ်မၤစၢၤဝဲဒၣ် ပှၤလၢအဒုးဝဲဒၣ် Al-Shabaab သ့ၣ်တဖၣ် ဘၣ်ဆၣ်ဒီးသုးလၢအအိၣ်သူၣ်လီၤဆီလိာ်သးဖဲန့ၣ်ဟီဒ်န့ၣ် တအိၣ်ဝဲဒၣ်ဘၣ်. ဒီး Joe Biden အတၢ်ဆၢတဲာ်ဝဲအံၤန့ၣ် မ့ၢ်ဝဲဒၣ်ဒ်သိးတၢ်ကဒုးဝဲဒၣ် terrorist သ့ၣ်တဖၣ် campaign လၢတၢ်အိးထီၣ်ဝဲဒၣ် စးထီၣ်ဝဲဒၣ်လၢ 9/11 attack ကဲထီၣ်ဝဲဒၣ်လၢအပူၤကွံာ်အနံၣ် 20 ဝံၤအလီၢ်ခံ အမဲရကၤဒၣ်ဝဲန့ၣ် ဆှၢလီၤဝဲဒၣ်သုးမုၢ်သ့ၣ်တဖၣ် လၢမုၢ်ထီၣ်တၢ်ခၢၣ်သး လၢကီၢ်အၤဖရံကၤ ဒီးကီၢ်မိၢ်ပှၢ် Asia လၢကဒုးဝဲဒၣ် Al-Qaeda လၢအမ့ၢ်ဒၣ် ပှၤမၤပျီမၤဂီၤတၢ်ဖိသ့ၣ်တဖၣ်န့ၣ်လီၤ. ဒီး Al-Shabaab ဝဲအံၤန့ၣ် မ့ၢ်စ့ၢ်ကီးဝဲဒၣ် Al-Qaeda အဒ့ လၢမ့ၢ်ဝဲဒၣ်ပှၤမၤပျီမၤဂီၤတၢ်ဖိသ့ၣ်တဖၣ်န့ၣ်လီၤ. လၢ 2014 တၢ်ပာ်ဖျါဖဲန့ၣ်န့ၣ် ပာ်ဖျါထီၣ်ဝဲဒၣ်လၢ Al-Shabaab သ့ၣ်တဖၣ်အံၤ အနီၣ်ဂံၢ်ကအိၣ်ဝဲဒၣ် 4000 ဆူ 6000 အဘၢၣ်စၢၤန့ၣ်လီၤ. ဒီး Al-Shabaab သ့ၣ်တဖၣ်အံၤန့ၣ် အဝဲသ့ၣ်ဟူးဂဲၤဝဲဒၣ်လၢထံကီၢ်လၢအမ့ၢ်ဒၣ် Somalia, Kenya, Ethiopia ဒီး Djibouti ဖဲန့ၣ်သ့ၣ်တဖၣ်န့ၣ်လီၤ. လၢ Al-Shabaab သ့ၣ် control ဝဲဒၣ်တၢ်လီၢ်န့ၣ် အဝဲသ့ၣ်တဖၣ် သူဝဲဒၣ် တၢ်သိၣ်တၢ်သီတၢ်ဘျၢလၢအမ့ၢ်ဝဲဒၣ် Sharia Islamic တၢ်သိၣ်တၢ်သီတၢ်ဘျၢ, ဒီးတၢ်သိၣ်တၢ်သီတၢ်ဘျၢဝဲအံၤအဖီလာ်န့ၣ် ပှၤဒိကနၣ်ဝဲဒၣ်တၢ်သူၣ်ဝံၣ်သးဆၢ music သ့ၣ်တဖၣ်အံၤဒၣ်လဲာ်န့ၣ် တသ့ဘၣ်, ဒီးပှၤလူၤဝဲဒၣ်ပှၤခါဆူၣ်သ့ၣ်တသ့ဘၣ်, ပိာ်မုၣ်သ့ၣ်န့ၣ် ဘၣ်ကးဘီအသး စးထီၣ်ဝဲဒၣ်လၢခိၣ်တုၤလၢအခီၣ်ခဲလၢာ်ခဲဆ့န့ၣ်လီၤ. ဒီးပှၤသ့ၣ်တဖၣ်အံၤန့ၣ် target ဝဲဒၣ် Somali အထံကီၢ်ပဒိၣ်ပပှၢ်ဃုာ်ဝဲဒၣ်ဒီးထံကီၢ်လၢအကပိာ်ကပၤသ့ၣ်တဖၣ်ဒီး မၤဝဲဒၣ်တၢ်စုဆူၣ်ခီၣ်တကးတၢ်မၤပျီမၤဂီၤန့ၣ်လီၤ. လၢ September 2013 Westgate Mall လၢ Nairobi Kenya ဖဲန့ၣ်န့ၣ် Al-Shabaab အပှၤသ့ၣ်တဖၣ်နုာ်လီၤမၤပိၢ်ထီၣ်ဝဲဒၣ်မ့ၣ်ပိၢ်န့ၣ် ပှၤသံဝဲဒၣ် 68 ဂၤ ဘၣ်ဒိဝဲဒၣ် 175 ဂၤ, ဒီးအဝဲသ့ၣ်နုာ်လီၤမၤပိၢ်ထီၣ်စ့ၢ်ကီးဝဲဒၣ်မ့ၣ်ပိၢ်လၢ Garissa University လၢအအိၣ်ဝဲဒၣ်လၢ Kenya ဖဲန့ၣ် လၢလါအ့ဖြ့ၣ် 2015 ဖဲန့ၣ်န့ၣ် ပှၤသံဝဲဒၣ် 150 ဂၤန့ၣ်လီၤ. ဒီးတကးဒံးဘၣ်န့ၣ် လၢ February 2 သီ 2016 ဖဲန့ၣ်စ့ၢ်ကီးန့ၣ် အဝဲသ့ၣ်ဖျဲလီၤဝဲဒၣ်လၢကမၤပိၢ်ထီၣ်ဒံးဝဲဒၣ်မ့ၣ်ပိၢ်လၢကဘီယူၤပူၤလၢ Dulles Airline ဖဲန့ၣ် ဘၣ်ဆၣ်ဒီးခီဖျိလၢမ့ၣ်ပိၢ်အသဟီၣ်တဆူၣ်ဘၣ်အဃိန့ၣ် ကဘီယူၤဝဲန့ၣ်တလီၤတဲာ်ဘၣ်. Al-Shabaab သ့ၣ်တဖၣ်န့ၣ် လၢ 2016 ထဲတနံၣ်ပူၤန့ၣ် အဝဲသ့ၣ်မၤသံဝဲဒၣ်ပှၤအဂၤန့ၣ် ထီၣ်ဘးဝဲဒၣ်လၢ 4200 ဂၤညါန့ၣ်လီၤ. ကိးမုၢ်နံၤထံကီၢ်လၢအမၤသကိးတၢ်ဒီးအဒုးထီဒါဝဲဒၣ် terrorism လၢအမ့ၢ်ဝဲဒၣ် Al-Shabaab သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ကီၢ် Australia, ကီၢ် Canada, the United Kingdom, Norway, New Zealand ဒီး the United Nations Security Council Committee ဒီး the European Union သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ် အမဲရကၤသုးလၢတၢ်ဆှၢလီၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ကထၢဝဲဒၣ်တၢ်ဂ့ၢ်တၢ်ကျိၤ intelligence ဒီးကမၤသကိးဝဲဒၣ်တၢ်ဒီးထံကီၢ်ပဒိၣ်ပပှၢ်ဖဲန့ၣ်သ့ၣ်တဖၣ် လၢတၢ်ဒုးဝဲဒၣ် terrorist တၢ်ဘျုးဒိၣ်မးလၢသုကွၢ်ဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe လၢဖီလာ်ဝဲအံၤတက့ၢ်. တၢ်ဘျုးကိးဂၤဒဲး, bye bye.